ကဲ, စးထီၣ်သံကွၢ်အီၤ, သ့လံ. အဝဲ နၤပှၤကျါဒီး ပကတဲပုၢ်ဝဲၢ်လီၤ တကျဲတကျဲလီၤ ဘျီဒီး နၤဟဲအိၣ်ကီၢ်ချၢ ယၤဟဲအိၣ်ကီၢ်ချၢလီၤ. ဒီး ဒ်သိးနဲနၤဟီဒီး နတၢ်လဲၤခီဖျိဒီးဘၣ်ဃးလၢ တၢ်ကူၣ်အၢကူၣ်သ့ တၢ်လဲၤတၢ်က့ၤဘၣ်ဒီး နလဲၤဘၣ်အါန့ၢ်ယၤတက့ၢ် ဒီးနကနၢ်ပၢၢ်အါန့ၢ်ယၤတက့ၢ်. န့ၣ် ပကွၢ်ကဒါအံၤလၢခဲအံၤ ပဖိပလံၤအီၤအိၣ်တ့ၢ်လၢထံလီၢ်ကီၢ်ပူၤ, ပဖိပလံၤနၤဒီး နဖိလံၤလၢခိၣ်နၢ်အိၣ်ယၤဒီး ယဖိလံၤလၢခိၣ်နၢ်အိၣ်ပုၢ်ဝဲၢ်, အအိၣ်ခဲလၢာ်ခဲဆ့လီၤမးလၢပဒိၣ်ပှၤခံကပၤလဲၣ်လီၤ. ဘျီဒီး ခဲအံၤဝဲလၢတၢ်အိၣ်သးတၢ်ဖံးတၢ်မၤဟီန့ၣ် နထံၣ်ကလဲၣ် နကတဲပၠးယၤဒ်သိးနဆိကမိၣ်လၢ နနၢ်ပၢၢ် လၢနတၢ်ဆိကမိၣ်အပူၤန့ၣ် မ့ၢ်အတၢ်မၤဃါန့ၣ်မ့ၢ်အဒ်သိးလီၤနတဲ ပတဲသကိးမုၢ်ကလၢ အဝဲသုးခိၣ်ကျၢၢ် Johnny ဃါ တၢ်သ့ၣ်တဖၣ်အံၤဒီး အဲၣ်ဒိးတဲဒံးမး, ခဲအံၤန့ၣ် ကညီဖိန့ၣ် တဒိၣ်ကၠိလၢတၢ်ဃူတၢ်ဖိး, ဒိၣ်ကၠိလၢယၤမ့ၢ်ယၤန့ၣ်, ကညီဖိန့ၣ် ဒိၣ်ကၠိလၢယၤမ့ၢ်ယၤအိၣ်လၢအပူၤကိးဂၤဒဲး, နၤနၤမ့ၢ်ယၤ ယၤမ့ၢ်နၤတမ့ၢ်, ယၤမ့ၢ်ယၤ ယၤမ့ၢ်ယၤအိၣ်လၢအပူၤအဃိန့ၣ်ဒီး လဲၤထီၣ်လဲၤထီတသ့ဘၣ်. အနီၢ်နီၢ်န့ၣ် ပှၤကညီဖိန့ၣ် ပဆၢမုၢ်လၢ်လၢကဘၣ်ဒိၣ်ကၠိလၢတၢ်ဃူတၢ်ဖိး, တၢ်မိၢ်ပၢ်ဖံဖုသိၣ်လိပှၤမး, ပမ့ၢ်ဃူမးပပူၤ ပပူၤမးပကစၢ်အိၣ်, ပှၤကညီဖိတဒိၣ်ကၠိလၢတၢ်ဃူတၢ်ဖိး, ပှၤကညီဖိလဲၤဒိၣ်ကၠိလၢယၤမ့ၢ်ယၤဘျီဒီး တၢ်လဲၤထီၣ်လဲၤထီဃိဘၣ်, စံးကၠိရိလီၤ စံးကၤဝၤကၠိရိဝၤပူၤ, ပှၤကၠိရိပှၤပှၤဘၣ်ကတိၤ, ခဲအံၤနကွၢ်ပခိၣ်ပနၢ်ဘၣ်ကတိၤဝံၤကိးဂၤဒဲး, ခီဖျိနၤန့ၣ် တဂၤတဂၤသးတၢ်စံးတၢ်ဘၣ်, တဂၤတဂၤသး လၢသးပှဲၤ, တဂၤတဂၤန့ၣ် ပှၤကဘၣ်ပိာ်သးခံ, လၢတၢ်ဂ့ၢ်ဒ်န့ၣ်အသိးဘၣ်ဒီး ကဲထီၣ်ဝဲဒၣ် ဝၤဘီၣ်ကၠိရိဝၤဘီၣ်ပိ ပှၤကၠိရိပှၤဘၣ်ကတိၤ, နကနၣ်ဂ့ၤတၢ်ကစီၣ်ပူၤန့ၣ် ပခိၣ်ပနၢ်ဒၣ် တဂ့ၤလၢၤနီတဂၤ, တဂ့ၤလၢၤနီတဂၤဘျီဒၣ် နလဲၤထီၣ်လဲၤထီကသ့ဧါ, တၢ်ခိၣ်မ့ၢ်လဲၤမးတၢ်မဲာ်ကွံာ် ပှၤသးပှၢ်တဲဝဲ, တၢ်ခိၣ်တလဲၤဃီတၢ်မဲာ်တကွံာ်ဘၣ်. နသးလီတၢ်ဃူတၢ်ဖိးဒီး နကဲခိၣ်ကဲနၢ် နဘၣ်မၤဃူမၤဖိးဆိနသး, ကဲခိၣ်ကဲနၢ်တမၤဃူမၤဖိး မ့ၢ်ထံဖိကီၢ်ဖိဃူ, ထံဖိကီၢ်ဖိဃူကသ့ဧါ. နကဲပှၤကညီတဂၤ နဘၣ်ကဲက့ၤကမျၢၢ်တဘျုးဂၤ, နဘၣ်ကဲ KTLA ကမျၢၢ်, နဘၣ်ကဲ KNU ကမျၢၢ်, နဘၣ်ကဲ KNLA ကမျၢၢ်, နဘၣ်ကဲ BGF ကမျၢၢ်, နဘၣ်ကဲ DKBA ကမျၢၢ်, နဘၣ်ကဲ PC ကမျၢၢ်, နကဲပှၤကညီတဂၤ နကဲကမျၢၢ်ဂၤပှဲၤန့ၣ် ကညီဧါ. တၢ်ရ့ဒိၣ်လၢအဝဲသ့ၣ်အီၤ ကဘၣ်မၤဃူကဲခိၣ်ကဲနၢ်ဒီး ကဘၣ်မၤဃူမၤဖိးအသး, မ့ၢ်ဃူဘျီဒီး ကဲကီၢ်သူလ့ၤထံဖိကီၢ်ဖိတဂၤဒီးဝံပန့ၣ် အိၣ်ဒီးတၢ်စၢပနီၣ်, ခဲအံၤဒီးနက့ၤကွၢ် ကီၢ်သူလ့ၤတၢ်စၢပနီၣ် ပှၤကမၤထီၣ်ဒီးအဝဲထီဒါ, နထီဒါန့ၣ်ကလဲၤထီၣ်လဲၤထီကန့ၢ်, တၢ်နဘၣ်စၢဖှိၣ်လီၤနသးဒီး နကဘၣ်မၤထီၣ်နတၢ်စၢပနီၣ်. ကီၢ်သူလ့ၤထံဖိကီၢ်ဖိပှဲၤ ကီၢ်သူလ့ၤန့ၣ် ကီၢ်လၢကီၢ်သူလ့ၤတဘ့ၣ်န့ၣ် ပှၤနီၣ်ဂံၢ်ဂူာ်ပှဲၤကကွဲၢ် ကဘၣ်အိၣ်ဂီၢ်မး. အအံၤနစံးကွၢ်, နစံးကွၢ် PC နကမျၢၢ်အိၣ်ပှဲၤကကွဲၢ်, စံးကွၢ် KNU နကမျၢၢ်အိၣ်ပှဲၤကကွဲၢ်လဲၣ်, ပျၢ်နတၢ်ပနီၣ် နတၢ်စၢပနီၣ်အိၣ်တၢ်မနုၤလဲၣ်, အတၢ်တအိၣ်နီတဂၤ. လဲၤစံးကွၢ် KNLA သုတၢ်စၢပနီၣ် သုကီၢ်သူလ့ၤ သုတၢ်စၢပနီၣ် သုထံဖိကီၢ်ဖိကမျၢၢ်အိၣ်ကီးပှဲၤဂၤလံ. ခဲန့ၣ် ဖုနဒါကဒုးအိၣ်ထီၣ်ဝဲန့ၣ် အဝဲပထံၣ်လံဘၣ်လံဒီး အဝဲသ့ၣ်တဲကးဝဲတဘၣ်. နမ့ၢ်အိၣ်ဒီးနထံနကီၢ်မးတဘၣ်မၤတဲဝဲ, တၢ်စံးဘၣ်စံးအီၤတဲဝဲဒၣ် ကညီဖိအဘူၣ်တီၢ် ကညီဖိကဘၣ်စံၣ်ညီၣ်တီလဲၣ်, နကီၢ်လၢပယီၤဟဲစံၣ်ညီၣ်တီဟ့ၣ်လီၤနထံနကီၢ်မး နကမၤအီၣ်ဘၣ်အဲၣ်မ့ၢ်ဖဲဘၣ်ဆၣ်တၢ်ခဲအံၤ ပဃုသ့ၣ်ညါဝံၤလံဒီး ပလဲၤဃုသ့ၣ်ညါန့ၣ်ပံၤဒီး နခံဘျီပှဲၤပှဲၤ လၢညါပကလဲၤနုာ်လီၤသံကွၢ်ဘၣ်တၢ်လၢဝ့ၢ်တကူၣ်န့ၣ် ပဘၣ်လဲၤမၤ မီၢ်ခိၣ်မၤပူၤတ့ၢ်တဘ့ၣ်, ပခီၣ်လၢာ်သးက့, ခဲအံၤပှၤကညီ ကီၢ်သူလ့ၤအဒံး 30 လီၤတဲလၢပှၤဂဲၤအီၣ်ကျိၣ်ဂဲၤအီၣ်စ့, ယလဲၤမၤ ထီခၣ်စးလၢညါမါတလ့တဘ့ၣ်န့ၣ် ယကလဲၤနုာ်ပံၤဒီး 2 ကလးနီၤ, တဘျီဂီၤလီၤ ယလဲၤမၤ ယခီၣ်လၢာ်သးဒ်သိးယကလဲၤဘၣ် ကီၢ်သူလ့ၤအဒံးဒီး ကဲဝဲတၢ်စၢပနီၣ်တခါဒီး တၢ် 30 လီၤ ယတဲပှၤမ့ၢ်မၤယတၢ်ယီၤ 30, 30 တဘၣ်, ခီၣ်လၢာ်သးလၢ အနီၣ်ဂံၢ်ခီၣ်လၢာ်မ့ၢ်တကဲဒီးကွၢ်ကစၢ်န့ၣ် လၢပာ်ပနီၣ်အနီၣ်ဂံၢ်လၢတၢ်မ့ၢ် ပာ်ပနီၣ် အထံဖိကီၢ်ဖိလၢ အဝဲ တၢ်ဟူးတၢ်ဃီၤဧါ, တၢ်ပာ်ပနီၣ်အထံဖိကီၢ်ဖိလၢ သုးမံၤခံဃ့ဧါ, ကီၢ်သူလ့ၤဒီး နပာ်ပနီၣ်ထံဖိကီၢ်ဖိဒီး ပှၤမ့ၢ်စံးကွၢ်ဒီး စ့ၢ်ကီးလၢကီၢ်သူလ့ၤန့ၣ် ကီၢ်သူလ့ၤထံဖိကီၢ်ဖိကီးပှဲၤဂၤလဲၣ် ပျးသုတၢ်စၢပနီၣ်, နတၢ်စၢပနီၣ်တနီၤလိၤဘီဒီး နဃ့ကီၢ်သူလ့ၤ နသးမၤကီၢ်သူတၢ်ဘျ့ နပျုၤလီၤ, နတပျုၤစှၤဒံးဘၣ်, ပှၤစံးပျုၤလီၤနၤ, နကိးလီၤကီးသးလၢပှၤတကလုာ်ဒီး နတၢ်စၢပနီၣ် နနီၣ်ဂံၢ်နီၣ်ဒွးတအိၣ်နီတပူၤ နကိးလီၤသးလၢနကီၢ်သူလ့ၤဒီး နကီၢ်သူလ့ၤထံဖိကီၢ်ဖိတအိၣ်နီတဂၤ နတၢ်စၢပနီၣ်တအိၣ်နီတဂၤဒီး ပှၤတဂၤဂၤဒီးအိၣ်ဒီးပယီၤမၤကူၣ်တံၢ်, ပှၤခံဂၤဂၤဒီးအိၣ်ဒီးယိၤမၤကူၣ်တံၢ်, တမ့ၢ်ကီၢ်သူလ့ၤအဒံၣ်နီတဂၤန့ၣ် ပယီၤအဒံၣ်, ယိၤအဒံၣ်, ခိၣ်နၢ်ဒၣ်လဲာ်န့ၣ် အဒိးပၢလံအသးလၢ ပယီၤအထံဖိကီၢ်ဖိမၤလံပယီၤ မၤကူၣ်တံၢ်ဒီး တၢ်ဝဲပယီၤမ့ၢ်ဂဲၤခိၣ်ခံနၤ ကွၢ်လီၤနမၤကူၣ်တံၢ်ပူၤ နမ့ၢ်ယထံဖိကီၢ်ဖိလီၤ. အတၢ်ဝံဖဲန့ၣ်လီၤန့ၣ် တီလီၤအသးတဘၣ် အဃိန့ၣ်ဒီး ပဘၣ်ဆိကမိၣ်ပခိၣ်ပနၢ်န့ၣ် strong တ strong န့ၣ် တၢ်ယဲယတကျိမး ယနၢ်ပၢၢ်ဒံးဒူၣ်ထံအီၤ အဝဲသ့ၣ်ကိးလီၤသးခိၣ်နၢ်မ့ၢ်တနၢ်ပၢၢ်အီၤ ကွၢ်ကစၢ်ဘၣ်ဘၣ် အဝဲပအိၣ်လၢ အမဲရကၤလီၢ်ခူခိၣ် ပလဲၤကွၢ်တၢ်သွၣ်ခိၣ်ဒီး တၢ်ကီတၢ်ခဲတအိၣ်လၢပဂီၢ်လီၤ. အဝဲသ့ၣ်လၢပသးကညီၤ တဲအဃိဒီး တဲအဒီး ဆွံကီၢ်ချၢမီၤပၠါတၢ် တၢ်ဆွံမ့ၢ်မီၤတၢ် တၢ်ထံကီၢ်တၢ်မံၤမံၤဒီး အနဲၣ်ဘၣ်ကီးတၢ်တခါခါဒီး မ့ၢ်တနဲၣ်နီတမံၤ မ့ၢ်တထံၣ်နီတခါဘၣ်မီၤပၠါတၢ် ဆွံအမီၤတၢ်န့ၣ် အကျိက့ၤတပှဲၤဂ့ၤန့ၣ် အနဲၣ်ဘၣ်တၢ်တခါခါ မ့တမ့ၢ် အထံၣ်ဘၣ်တၢ်တခါခါ အမဲာ်ဝီၤနါဝီၤဘၣ်တၢ်တခါခါ ဃိမီၤဝဲလီၤ. အမ့ၢ်တနဲၣ်ဘၣ်တၢ်နီတမံၤ အမ့ၢ်တထံၣ်နီတမံၤ အတမီၤဘၣ်. နတဲဒၣ်ယသ့ၣ်နီၣ်ထီၣ်ဝဲလၢသရၣ်ဒိၣ်လွဲဖီဒီး တၢ်မီၤဂ့ၤသ့ၣ်လီၤအူဃ့ လီၤ မ့ၢ်တနဲၣ်ဘၣ်တၢ် မ့ၢ်တနၢ်ဟူတၢ်နီတမံၤ အတမီၤဘၣ်လီၤတံၢ် နၢ်ဟူအတၢ်သိၣ်တၢ်သဲတခါခါ မ့တမ့ၢ်နဲၣ်ဘၣ်တၢ်တခါခါ မ့တမ့ၢ်ထံၣ်ဘၣ်တၢ်တခါ မ့ၢ်ဝီၤနါဝီၤဘၣ်တမီၤဝဲ ပတဲတၢ်ခဲအံၤ ပကွၢ်လီၤမဲာ်ခဲအံၤန့ၣ် ပကဲပှၤသုးက့ယဲၢ်ဖိလီၤ. ပတၢ်သူၣ်အိၣ်သးအိၣ်နီၢ်ခီ နီၢ်နီၢ်ကီၢ်ကီၢ်ခီန့ၣ် ပသုးက့ယဲၢ်ဖိန့ၣ် ပဒ့ပီၢ်မီလီၤတဲာ်ဖဲန့ၣ် ပဒ့ပီၢ်မီလီၤတဲာ်ဖဲန့ၣ်န့ၣ် ပှၤသးပှၢ်တဲထီၣ်တံၢ်န့ၣ်ဟးန့ၣ် တမၤဂီၤသွံၣ်ဘၣ်. ပှၤဖးန့ၣ်ဟးန့ၣ် တမၤဂီၤဘျီဘၣ်. ဝဲပဟဲအိၣ်လၢကီၢ်အမဲရကၤလီၢ်ခိၣ်လီၢ်ဒါခိၣ်နာ်က့န့ၣ် ပသ့ၣ်နီၣ်ထီၣ်က့ၤပတၢ်လဲၤခီဖျိအပူၤကွံာ် ပပှၤကလုာ် ပဖိဒိၣ်ကၢ်လံၤ ပတမုၢ်တခွါ ပကူပဒိၣ် အိၣ်ထီၣ်ဒံးဖဲန့ၣ်သ့ၣ်တဖၣ်န့ၣ် ပသ့ၣ်ညါ ပအိၣ်မူလၢညါန့ၣ် ပဘၣ်တ့ဘုဖီန့ၣ် စံာ်ပူၤတဖျၢၣ် ဘၣ်တ့ပှၤတဖျၢၣ် ပဆူအသးဝံၤန့ၣ် ပပာ်ဒၢးအိၣ်တဘူၣ်ဘၣ်လၢပာ်လၢဖိဒဲးဘၣ်ပာ်ပနီၣ် ဒ်န့ၣ်အသိးန့ၣ်ဒီး ပသ့ၣ်ညါ ပတၢ်လဲၤခီဖျိလၢညါလၢ အဝဲ မ့ၢ် န့ၢ်ဝ့အစိၤလၢအထုးထီၣ်ဝဲဒၣ် တ့ၢ်လွံၢ်တ့ၢ် နဘၣ်မံဖုးမံဖုးလီၤ. အခဲအံၤန့ၣ် မုၢ်ဂီၤကစၢ်ပှၤအံတူၢ်ထၣ်တဂၤန့ၣ် ယတဲအီၤ ယကွၢ်တၢ်ကစီၣ်တဲဝဲ ကဘီယူၤဟဲဆှၢ တဲကဘီယူၤဟဲဆှၢသုးက့ယဲၢ်န့ၣ် ကဘီယူၤဟဲဆှၢအဃိန့ၣ် ထံဖိကီၢ်ဖိန့ၣ် တနီၤကျါတဲဝဲတလိၣ်ဘၣ် ဃိၣ်လီၤကျိခဲ free free ပှ့ၤလီၤကျိ free free တၢ်ခါန့ၣ် ယတဲအီၤ ယတထံၣ်ပှၤဟ့ၣ်လီၤ လဲၤမၤစၢ်ဆိလၢ ပှ့ၤလီၤကျိ free free နီတဘျီ ပယီၤတဟ့ၣ်လီၤဝဲ အဃိန့ၣ် တဲလၢ free free ခါန့ၣ် နတၢ်နီၢ်ကီၢ်တနီၤလဲၣ်, နလဲၤစံးဆၢလၢကျဲဒ်လဲၣ်, လၢညါပတ့ထီၣ်ပကၠိဒၣ် ပဆိကမိၣ်လၢ free free အဃိန့ၣ် ကတၢၢ်ပတၢ်ကဲဘၣ်ဆၣ်ဒီး အဃိန့ၣ် ဒ်န့ၣ်အသိးန့ၣ်ဒီး ခဲအံၤန့ၣ် ပသးကညီၤဘၣ်ဒ်ပုၢ်ဖိဝဲၢ်ဖိထံဖိကီၢ်ဖိကမျၢၢ်လၢအအိၣ်တ့ၢ်ဒ်န့ၣ်တဖၣ်မး, ခဲဒီးတၢ်မ့ၢ်သ့ထီၣ်ဂီၤတကဲးတမှဲၤဒီး ဘၣ်ပာ်သူၣ်ပာ်သး ဒ်သိးဒီး ပတၢ်အိၣ်မူဆူညါန့ၣ် တၢ်တၢတခါအံၤ တၢ်မ့ၢ် free free န့ၣ် ပကဘၣ်ဒုးထီၣ်န့ၢ်က့ၤပတၢ်ဃူတၢ်ဖိး ပတၢ်အဲၣ်တၢ်ကွံ နကဒုးထီၣ်ကိးမုၢ်နံၤခီမုၢ်နံၤခီန့ၣ် တၢ်လၢတၢ်အီၣ်ဘၣ်အိၣ်န့ၣ် ပှၤကဟဲကၠီၣ်အီၤဟုၣ်ထု အဃိန့ၣ် ဒ်န့ၣ်အသိးန့ၣ်ဒီး နကဒုးထီၣ် ကိးမုၢ်နံၤခီမုၢ်နံၤန့ၣ် နကဟုကယာ်မ့ၢ်တဘၢ နတြီဆၢနဒုၣ်နဒါမ့ၢ်တန့ၢ်န့ၣ် ပထံၣ်ဘၣ်က့ဒ်လၢညါပှၤပာ်အံၤခီလီၤတဘျီလံ ပဒိၣ်ဆီထူအစိၤန့ၣ် က့ဒ်န့ၣ် ပဒိၣ်ဆီထူကဲ manager က့ဒ်ညါန့ၣ် အဝဲ ပယီၤဟဲထီၣ်လီၤဘၣ် ဒီးဒ်သိးလၢညါထံမူခံတၢ်ဒုးဒီး ဘိၣ်ဘံၣ်နၢ် ဒီးဖုဘီ တၢ်ဒုးလၢညါဖဲန့ၣ်န့ၣ် ထံဖိကီၢ်ဖိဒီးဘိၣ်စံၣ် ဘိၣ်စံၣ်လၢပကိးလၢဖုဘီန့ၣ် အဝဲပှၤမၢ ကွၢ်ထွဲဝဲတၢ်အီၣ်တၢ်အီလၢတၢ်ဒုးတၢ်ယၤဖဲန့ၣ် အကစၢ်လၢခံတအါလၢ် တၢ်ဒုးပမၤဒံးခါလၢခံပှၤမၢဂီၤပှၤဂၤတဂၤ ဒဲလၣ်လၣ်တၢ်လၢ လီၤဆှါဆှါတၢ် ပှၤသုးဖိတမံၤခံဂၤသၢဂၤ ပှၤသုးဖိလၢကယၤကယၤကထိ ကိးမုၢ်နံၤကိးမုၢ်ဂီၤ နဘၣ်ဘိၣ်မ့ၤဖီမ့ၤဆှၢမ့ၤ ပှၤသုးဖိဘၣ်လဲၤဆှၢတၢ် လဲၤတၢ်ဒုးကဲထီၣ်လၢကျဲအူ ဒ်န့ၣ်အသိးန့ၣ်ဒီး လၢညါ အဝဲ ပဗျူဟာ လၢညါကိးဝဲဒၣ် ဘိၣ်ဘံၣ်နၢ် မၤဖျဲးဒ်လဲၣ်ဒ်လဲၣ်ပတီၢ်တဘၣ် ဝဲပသ့ၣ်ညါလၢဘိၣ်အါစံၣ်ဒီး အဝဲဖုဘီန့ၣ်အိၣ်ဖှိၣ်တကိးလၢညါ လၢစံၣ်ဒ်န့ၣ်တဲဝဲ တဲဝဲဒၣ် ဘိၣ်ဘံၣ်နၢ်လၢညါလဲၤအိၣ်လၢလဲၤခံမး ဘျီဒီး မ့ၢ်ဝဲသဝီသုးက့ထးပှၤကျဲန့ၣ်ဝဲတၢ်အီၣ်တၢ်အီ တၢ်ထံၣ်တၢ်နိဖိတကဲးတမှဲဒီး အိၣ်ဖဲန့ၣ်ဒီးဖျဲးလီၤတၢ်ဒုးမနုၤမး တၢ်ဝဲကဲဗျူဟာ ဖျဲးမနုၤလီၤဒီး အဝဲတဲဝဲတၢ်ကဲထီၣ်န့ၣ် ပှၤသဝီဖိအထါ ဃးဂီၤကၠီဒုးမ့ၢ်တလူၤ ဒုးအီၣ်ကၠီပူၤတဲဒၣ် ပယီၤလီၤကၠီထးတၢ်ဘျီဒၣ် အကျဲကတၢၢ် တၢ်တၢ်ဖိတၢ်လံၤ ကျဲဖုနီၢ်သးဟဲလၢကၠီထး ဒီးဝဲပလဲၤဝံတၢ်တူၢ်နာ်က့ဒၣ် ဘၣ်ဘၣ်လဲၤဝံကျိသးမး ဘျီဒီး အဝဲပယီၤလီၤကၠီထးဘျီဒၣ် အဝဲ အဝံၤ တဟဲလၢ ကျိသးတဟဲလၢဘျီဒီးဘၣ်က့ၤလီၤ က့ၤလီၤဘျီဒီး တဲဝဲသဝီဖိကဲဒီးဆၢန့ၣ်ကဲခံ ကၠီဘံၣ်အီၣ်မံလၢလၢာ်ခံ ပယီၤဟဲကၠီဘံၣ်ကဲစံၣ် ဒီးပဂၤမၤဟဲအိၣ်အမဲရကၤဒ်န့ၣ် အဝဲ တနာ်ဝဲလၢဖုဘီန့ၣ်တဲပျးယၤယဲမ့ၢ်တတီၢ်ဘၣ် တထံၣ် အဝဲဒၣ် ကဲခိၣ်ကဲနၢ်ဒ်သိးသိးထံၣ်လီၤသးန့ၣ် ကၠီဘံၣ်အီၣ်မံလၢလၢာ်ခံ ပယီၤဟဲကၠီဘံၣ်ကဲစံၣ် အဝဲပှၤသဝီဖိကဲဒီးက့ၤလၢကတၢၢ် အထါ အလၢအခီၣ်ထံးယိာ်န့ၣ်တဲဝဲဒၣ် ဃးဂီၤကၠီဒုးမ့ၢ်တလူၤ ဒုးအီၣ်ကၠီမ့ၢ်ဆွံကျိပူၤ တဲ အဝဲတလဲၤဝံကျိသးယဘၣ်ပူၤလၢဖုဘီ အဂၤကျါက့ၤလီၤ ယတဲသုမၤပျီၣ်သးဘှဲလၢအတီၢ်ထံမူခံန့ၣ် သးတမၤန့ၣ်ဘၣ် သးတမၤမၤတချုးလၢၤတဲ ဖုဘီန့ၣ်လီၤဘၣ်က့ၤလီၤလီၤတဲ အိၣ်လၢခံယဃုသ့ၣ်ညါဘီ တဲဝဲတၢ်အံၤလိာ်အသးဒီး ဘိၣ်ဘံၣ်နၢ်ဖုဘီမၤမ့ၢ်တမ့ၢ်ဒီး ပှၤတဲဝံၤယၤတဆီလီၤမး တဲဝဲဒၣ် ဖုဘီတဲအီၤလၢ ဖးဂီၤနမ့ၢ်ထီၣ်န့ၣ် ထီၣ်ဆဲးခဲအံၤလီၤ. ဘီဘိၣ်ဘံၣ်နၢ်တဲအီၤလၢ ဖးဂီၤနကထီၣ်ဆဲး နဆိကမိၣ်တၢ်ညီကဒီး နဘၣ်ဆီလီၤကါမ့ၢ်ဝံၤ နဘၣ်တီဃာ်ကါမ့ၢ်ဝံၤမး နကထီၣ် ဒီးလၢနပာ်ဒၣ် ပယီၤဟဲထီၣ်လၢမီၢ်တကါအချံလံ ပှၤသဝီဖိဝံလၢခီၣ်ဒ့ တီၤကျိထံဒိၣ်ဃိၣ်ယွၤတၢ်စူၤခါ ဘျီဒၣ် နဝံလၢခီၣ်ဒ့တဂၤ နဟဲထီၣ်လၢမီၢ်တကါတဂၤဒၣ် ဘၣ်ညီ အနီၢ်နီၢ်မ့ၢ်မၤသီဖုဘီတဲ ဆဲးထီၣ်တဘျီဃီန့ၣ် အဝဲပလီၢ်သးတချုးရဲၣ်ကျဲၤတချုး ဘၣ်တဘၣ်ဖးဂီၤနထီၣ်ဝဲန့ၣ် အဝဲသးကဆီလီၤကါ ဆီလီၤလၢခံန့ၣ် ဆီလီၤလၢကၠီဒံကၠိ ဆီလီၤလၢမုၢ်ကါလၢဘု ဆီလီၤဝဲဖးဂီၤကး ကးလီၤတၢ်ပယီၤဟဲထီၣ် တၢ်ဒၢးထီၣ်ထံၣ်လီၤတဲာ်ခုၣ်ထီၣ်န့ၣ် မံၤမံၤဖးဒိၣ်ဖျၢၣ်ဖျၢၣ် နကွၢ် အဝဲက့ဒ့န့ၣ် ကွၢ်ကၠိဝဲဒၣ် ဘြီၣ်နံၣ်ခိၣ်ဒၣ် ကိၢ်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  ဒီနံၣ်မုၢ်ဟါ 120 လီၤတဖျၢၣ်တဖျၢၣ်ခုၣ်ထီၣ်လၢကလူးပှၤလၢ်ကျါ အတဘၣ်တၢ်ဒီခိၣ် ကွၢ်တကၠီတယုၢ်ကၠိ မုၢ်ဃါလိဘုဒီခိၣ်ဒၣ် စံးဆၢဒၣ် ကျိသၣ်ဘၣ်ဖ့ရံၣ်လၢ တၢ်ကျါန့ၣ် ဝဲပလဲၤခီဖျိလၢပကစၢ်မး ပှၤဝံပသ့ၣ်တၢ်တိသပျီပျီန့ၣ် နပိာ်ခီဘိခီဘိဘံၣ်ပျါအံၤလိၤ လၢညါပလဲၤဝံလၢပကစၢ်ပတီၢ်ဘၣ် လၢခဲအံၤန့ၣ် နကနၣ်ကွၢ်ဝဲ ဃိၣ်လိာ်ကျိဒီး စးထီၣ်လၢဃိၣ်လိာ်ကျိ တုၤလၢ ဖဲ သူမွဲထၣ်ဒီးတုၤလၢတခီထၣ်န့ၣ် တၢ်ဒုးတၢ်ယၤန့ၣ် တၢ်အတကွီၢ်ပူၤဝဲန့ၣ် နဲန့ၣ်ထံၣ်ဒ်လဲၣ်ဃီ ဒီးခဲအံၤအဆၢကတီၢ်ဒုဒီး သးခုတသ့ဘၣ်. ပှၤလဲၤပှၤက့ၤဒု ခဲအံၤဒု ပမ့ၢ်တဲလၢဘျ့ဘျ့ဆှီဆှီဖးဒိၣ်န့ၣ် ဘၣ်ဆၣ်နာ်က့န့ၣ် မံခ့မံသပ့ၤတသ့ဘၣ်. ဘၣ်အိၣ်လၢ တၢ်ကတဲာ်ကတီၤသးလီၤ. ဘၣ်ဃး နကနၣ်လၢတၢ်သးခု န့ၣ်မ့ၢ် အိၣ်ထဲတၢ်သးခုမ့ၢ်တၢ်သးအုးကအိၣ်န့ၣ် ဒီးယမ့ၢ်ကွၢ်လၢဝံအမီၢ်အကလုၢ်ကထါဒီး တၢ်သးအုးအအိၣ်ဒံးလီၤ တပူၤလံဘၣ်. အဝဲ တဲဝဲတၢ်ဒုးလီၤတီၢ်လၢမုၢ်ထံန့ၣ်, တၢ်ဒုးလီၤတီၢ်လၢမုၢ်ထံခဲအံၤန့ၣ် ပတဲလဲၣ်န့ၣ် ထူအဘံၣ်ဘၣ်စ့ၢ်ဘၣ်ကဒါလီၤသးနီၢ်ကီၢ်လၢဒၢနီၢ်ကီၢ်လၢဒၢန့ၣ် ဝံတဲပာ်ဝဲတခါ ဘၣ်ဃးလၢမုၢ်ထံန့ၣ် လၢမုၢ်ထံတၢ်ကထံၣ်ကၠီၤက့န့ၣ် တတုၤတဝာ်ဒံးဘၣ်တခါန့ၣ် မ့မ့ၢ်လၢ နပြံၣ်ပာ်မၤထါလၢညါ မိၢ်ပၢ်ဖံဖုမၤထါတဲဝဲကသ့ၣ်ဟဲထီၣ်လၢကျီမီၢ် ကဆီဟဲထီၣ်လၢကျီမီၢ်, ဟဲတဒုဒုအမဲာ်ဘီ ဟဲခံဒုဒုအမဲာ်ဘီ, ဟဲထီၣ်ဘးထံဆံၣ်ချိချီ ပိာ်ထီၣ်အမဲာ်လၢလူၤသီ ကပြုၢ်ကဲၤကီၢ်မုၢ်ကိၢ်လီၤအခါဒုးပူၤလံ, လၢညါလူၤသီခိၣ်ဖီဒ့ခိၣ်တၢ်ဒုးဒုး ကးထီၣ်လၢဂီၤခီ 7 နၣ်ရံၣ် 8 နၣ်ရံၣ် ဒုးဒုး ဒုးကိးမုၢ်ဂီၤကိးမုၢ်ဂီၤနကိးလီၤ, လူၤသီခိၣ်ဖီဒ့ခိၣ်တၢ်ဒုး အဝဲ တနံၤခါန့ၣ် ပှၤသူဝဲဒၣ်လၢ ပှၤကညီကျိဖးဒိၣ်န့ၣ် ကိးဝဲဒၣ်လၢ အဝဲ နီၢ်ပိအံၤလၢညါပယီၤကျိာ်ဘၣ်ဒီး ဘံစဲးခံ ကိးဝဲကျိဖးဒိၣ်လၢညါဘံစဲးခံ ပကၠီထံဖုဘှီဝဲဒၣ်လၢဖဲထၣ် ဘံစဲးခံ ဘၣ် RPG ကၠီထံဖုန့ၣ်အဘှီသ့မး ကၠီထံဖုန့ၣ်ကီ ကၠီထံအကိးဂၤ ဘိ ဘိမတၤလဲၣ် အလၢကိးဘၣ်ကပဲ နကလဲၤကွၢ်ခံန့ၣ် ဘှီဝဲဒၣ်ကျိစး M1 ဘှီကျိန့ၣ် ဘှီကျိ M1 ဘံစဲးခံ RPG အဝဲဘှီဝဲ အကျိ RPG ချံန့ၣ် ဘှီဝဲလၢညါ အဝဲကဲသးဆွံ သးဆွံ ဘိမုၢ်သးဆွံ အဝဲ လၢညါကိးလၢဘံစဲးခံကျါန့ၣ် ဘၣ်ခးလၢဒၣ်ခဲမး အဝဲအိၣ်ဒီးအဒၣ်ခဲပီၢ် ဘၣ်ခးလၢဒၣ်ခဲ ဘံစဲးခံ မ့ၢ် RPG ဂၤလၢ ပှၤခးလီၤအမဲာ်ခွဲးပျၢ်ပူၤတၢ်လီၤ. ဒီးကိးလၢနီၢ်ပိအံၤလၢကိးဝဲဒၣ် ပယီၤကိးလဲၣ် အဝဲ ကိးဝဲနီၢ်ပိအံၤလီၤ 75 တခါ 57 တခါ အိၣ်ခံခါ 75 တခါ 57 တခါ ခးလဲၤထီၣ်ရၣ်တခါ ခးဝဲအတခါတၢ်လဲၤ ဒ်သိးထူၣ်တၢ်လီၢ်ခံအပူၤစ့ၢ်ဒ်သိး RPG ဘၣ်ဆၣ်တက့ၢ် အဝဲလဲၤလၢအ drone RPG အဆၣ်အိၣ်လၢခိခိၣ် အဝဲအဆၣ်လဲၤဒ်သိး ကျိချံန့ၣ် အလဲၤလၢအ drone အဟးထီၣ်လၢအပူၤ လဲၤထီၣ်ရၣ် ညါခီလၢကိးလၢ နီၢ်ပိအံၤလၢကိးဝဲ 75 ဒီး 57 ပကွၢ်မ့ၢ်ဘၣ်တဘျုးခါအံၤ ပထံၣ်ဘၣ်တၢ်ပလဲၤဝံဘၣ်မၤမၤ ကျိကျါန့ၣ် အဆၣ် အကစၢ်လၢယီၢ်ဘၣ်ဒ် ပကဲသီခိၣ်န့ၣ်က့ နဆဲးခိၣ်အံၤ အခိၣ်နဆဲးငါ ကယီၤကိးဝဲ ကဲ အဃိန့ၣ် မတၤန့ၣ် အဝဲဒၣ် ဘၣ်ဃးလၢ အဝဲဒၣ်သုသးပှၢ်ခံဂၤဒီး သုသံကွၢ်လီၤသုသးဝဲဒၣ်လီၤ သုတဲသု သုဖိသုလံၤဒီး ကဲပဒိၣ်က့ၤ ကဲသုအိၣ်ခံပၤလၢာ်လီၤ. အဃိန့ၣ်န့ၣ် ခဲအံၤ ပကမၢဒၣ် ဖုပၢ်ဂၤ ဖုကၣ်ဆူၣ် ခဲအံၤဒီး နအဲၣ်ဒိးကတိၤသကိးဒီး နဖိနလံၤလၢအကဲသုးဧါ နတဲအကဲပဒိၣ်လၢသုးက့ယဲၢ်အိၣ်ပှၤန့ၣ်ဒီး ခဲကနံၣ်အံၤန့ၣ် နအဲၣ်ဒိးကတိၤတၢ်ဒီးအီၤဒ်လဲၣ် နအဲၣ်ဒိးတဲတၢ်ဒီးအဝဲသ့ၣ်ဒ်လဲၣ် ပယီၤနၤတၢ်ဆၢကတီၢ်တကဲး တနံၤခါဒီး ပကတဲလၢ ဖိလံၤဒီး တၢ်လၢပဒိၣ်ပှၤဒီးအိၣ်က့ၤ သုးခိၣ်သုးနၢ်ဒီးအိၣ်က့ၤ ဒီးလၢသုးမုၢ်သံၣ်ဘိန့ၣ်အိၣ်က့ၤ ထံဖိကီၢ်ဖိဒီးအိၣ်က့ၤလီၤ အိၣ်ကိးဖးဒဲးလီၤမး. အဝဲ ပကတဲတခါဒီး အဒ်သိးလၢခဲအံၤ ပမ့ၢ်ကွၢ်ကဒါအံၤလၢ တၢ်ဒုးတၢ်ယၤအတကွီၢ်ပူၤဃီဒီး ဒ်သိးပဖိပလံၤဃီဒီး တၢ်ဘၣ်ဒိဘၣ်ထံးဒီးအိၣ် ဒီးအါက့ၤလီၤဒီး သံဒီးအါက့ၤ ဘၣ်ဒိဒီးအါက့ၤ ဒီးပမ့ၢ်ကွၢ်အံၤတကပၤန့ၣ်ဃီဒီး တၢ်လၢပလီၢ်ကီပထံပကီၢ်ဒီး ပတၢ်သဘျ့ဂၤဒီး ပဘၣ်ဒုးလီၤမး ပဘၣ်ဒုးန့ၢ်လီၤ. ပတဒုးန့ၢ်ဃီဒီး ပဃ့ဃီဒီး တၢ် မီၤစိရိၤမ့ၢ်အီၤလဲၣ် ကညိးသးဆွံဃီဒီး တဲဝဲလၢပမ့ၢ်လီၢ်ကီဒီး ပဘၣ်ဒုးန့ၢ်လီၤဒီး ဘၣ်ဒုးအီၤဒီး ဒုးအီၤဒီး ပဘၣ်ဟ့ၣ်လီၤပသုးထံလီၤမး ပက့ၤပဂီၤလီၤမး ပနီၢ်ခိသးသမူလီၤ. နပမ့ၢ်ကွၢ်တကပၤအီၤဒီး ပဟ့ၣ်လီၤဃီဒီးန့ၣ် ဟ့ၣ်လံလၢလၢပှဲၤပှဲၤလံ. မ်ပကွၢ်ကဒါအံၤတကပၤဃီဒီး လၢတၢ်ဒုးတၢ်ယၤလၢအပူၤကွံာ်ဒီးလၢခဲအံၤ န့ၣ်ပကွၢ်အီၤန့ၣ် တၢ်လီၤတိၢ်လီၤဆီတအိၣ်ဘၣ်. ဘၣ်မနုၤတအိၣ်လဲၣ်န့ၣ် အနီၢ်နီၢ်ဟီဒီး ပတၢ်ဟီန့ၣ် ကဘၣ်န့ၣ် ပမ့ၢ်ကွၢ်အံၤဟီဒီး ပတၢ်လိၣ်ဟီဒီး ပမ့ၢ်တဲလၢလိၣ် ပခိၣ်ပနၢ်ဒီး ပခိၣ်ပနၢ်တဲဂၤဒီးလိၣ်ဂၤဒီးလၢပှၤဂၤဒီးဟီဒီး ပတဲတသ့ဧါ. ခီဒီးယဲယထံၣ်ဟီဒီး ပခိၣ်ပနၢ်ဟီဒီး နီၢ်ဟီဒီး အရ့ဒိၣ်ကတၢၢ်ဟီဒီး အဘံဘူအ့ၣ်ထီဒီး မီၤစိရိၤဟီဒီး အါတလၢမးတၢ်ခါန့ၣ် အနီၢ်ဒီး ပမ့ၢ်သးဒုးန့ၣ် ပတၢ်သဘျ့ဒီး ပနီၢ်ကစၢ်ပၢလီၤဒၣ်ဝဲပသးဟီဒီး ပတလိၣ်လဲၤဘံဘူဒီးအီၤဘၣ်. ပမ့ၢ်ကွၢ်လၢလံာ်စီဆှံဟီဒီး တဲဝဲလၢ ပဘၣ်အဲၣ်ပဒုၣ်ဒါ, နပအဲၣ်ပဒုၣ်ဒါဒီးအမ့ၢ်လီၤ, ပဒုၣ်ဒါဒီးပဘၣ်အဲၣ်လီၤ. နအဲၣ်အီၤဒီးနဒုၣ်ဒါနကဘၣ်အဲၣ်နၤ, နအဲၣ်တခီနၤဒုၣ်ဒါဒီး ဒုၣ်ဒါဟီဒီးယီၤတံၢ်နၤဒီး နအဲၣ်အီၤတခီနၤဟီဒီး အန့ၣ်ခါဒီး ယဆိကမိၣ်တဘၣ်လၢၤဘၣ်တခါန့ၣ်, မ်ဒ်သိးလၢ နအဲၣ်အီၤနကထံၣ်ဒ်သိးလၢ ဝဲ ပဖုသးပှၢ်ဒီးယၤဟီဒီး အဝဲ ကထံၣ်ဝဲဒ်လဲၣ်တခါန့ၣ်, တဲမ့ၢ်လၢ ဘၣ် အဝဲန့ၣ် ပဖုခးဆူၣ်အတၢ်ထံၣ်လၢအဲၣ်ဒိးကတိၤဒီးအဖိအလံၤ လၢကဲခိၣ်ကဲနၢ် ကဲသုးမုၢ်သံၣ်ဘိ ကဲထံဖိကီၢ်ဖိလၢကီၢ်ပူၤ လၢပဖုသီသံအီၤမး နတဲနဖိနလံၤ နဖိဒိၣ်ကၢ်လံၤ မုၣ်ခွါကဲခိၣ်ကဲနၢ်အိၣ်က့ၤ ကဲထံဖိကီၢ်ဖိအိၣ်က့ၤ နအဲၣ်ဒိးကတိၤတၢ်ဒီးအဝဲသ့ၣ်ဒ်လဲၣ် တဟါညါအံၤန့ၣ် တဟါညါန့ၣ် ပတဲသကိးတၢ်လီၤမး ပက့ၤတၢ်ဆၢကတီၢ်လၢနၤကဲဒီး ဒီးတၢ်ခါန့ၣ် ပတဲအီၤဝံၤလံမး, တဲဘျီဒီး ပတဲအီၤလၢ ပတဲအီၤလၢသုကဲခိၣ်ကဲနၢ်န့ၣ် ပှၤသးတဲသူၣ်သူၣ်လီၤလၢဝါဝါ မ့ၢ်သူၣ်န့ၣ်သူၣ်လီၤလဲၣ်, မ့ၢ်ဝါန့ၣ်ဝါလီၤလဲၣ်, မ့ၢ်ယူၤထံယူၤမ့ၢ်တုၤလီၤ မ့ၢ်ထီၣ်ဆံးထီၣ်မ့ၢ်ထီၣ်ဘၣ်အီၤဘၣ်ကနဲကၠီ, ယူၤထံယူၤတုၤလီၤအီၤဘၣ်ညါဖိ, ပယီၤဖိတဲကိးမယီၤယံၤ ပယီၤမၤတဂ့ၤ. အဃိန့ၣ်အဂၤတခါန့ၣ် ယအဲၣ်ဒိးတဲဝဲဒၣ် ပပှၤကလုာ်လၢ ဝံထီၣ်ပှၤကလုာ်အတၢ်ဝံတၢ်ယိးဒီး တြီဆၢအဒုၣ်အဒါ အၢသီဒီးပာ်ဖျါဒီးတၢ်သူၣ်ဒူသးဒူသ့ၣ်တဖၣ်န့ၣ် ပဆၢမုၢ်လၢ်လၢကအိၣ်ဒီး တၢ်သူၣ်တဒံးသးတဒံး ဒီးတၢ်သူၣ်ဆးသးဖး လၢပဲာ်ထံနီၤဖးတၢ်ဘၣ်ကမၣ်မ့ၢ်ဘၣ်. အဃိန့ၣ်ဒီးလၢတၢ်ဂ့ၢ်ဒ်န့ၣ်အသိးန့ၣ် ခဲအံၤန့ၣ် ယအဲၣ်ဒိးဟ့ၣ်တၢ်ဒိတၢ်တဲာ်တခါလၢယထံၣ်အိၣ်လၢပှၤကညီတၢ်စံးပာ်အပူၤ လၢအဝဲ ကိးဝဲဒၣ်လၢ စီၤပၤတနၢ်တူၢ်သီ ပှၤကညီစီၤပၤတနၢ်တူၢ်သီန့ၣ် တဘ့ၣ်ယွၤထံ အဝဲ ဘါသီခါ သီခါစံ တမ့ၢ်လၢပတိၤဘၣ်ဒိတၢ်ဘူၣ်တၢ်ဘါဘၣ်နီၤ. အဝဲဖဲန့ၣ်အခါန့ၣ် တလဲၤမၤနၢၤအီၤလၢတၢ်ဂ့ၢ်မနုၤလဲၣ်, တလဲၤကူၣ်ထီၣ်ဝဲ, တလဲၤကူၣ်ထီၣ်ဝဲဒၣ်လၢ ဒ်သိးဒီး ကသ့ၣ်ညါဝဲဒၣ် စီၤပၤတဂၤအတၢ်သ့တၢ်ဘၣ် အတၢ်စိတၢ်ကမီၤအဂီၢ်န့ၣ် အဝဲ ဃုထၢထီၣ်ဝဲဒၣ် တလၢၤမုၣ်ဖိလၢဒိၣ်တၢ်ဂ့ၤဂ့ၤလီၤအဲၣ်လီၤကွံတဂၤလၢအဖျဲၣ်အဆှါခု အပ့ၤချ့တဂၤဒီး အဝဲ လဲၤဒိးပၢအသးလၢ အဝဲ စီၤပၤအနီၢ် လၢကလဲၤကဲဝဲဒၣ် ပှၤမၤတၢ်ဖိလၢနီၢ်ပူၤမၤစၢၤတၢ်လီၤ. အဘျီဒီးခီဖျိလၢ အဝဲ တနၢ်တူၢ်သီန့ၣ် တူၢ်လိာ်ဝဲဒၣ် ဒီးတဆိကမိၣ်ပာ်သူၣ်ပာ်သးလၢပှၤတဂၤအံၤအတၢ်ကူၣ်အၢအီၤဘၣ်. အဃိဒီးလဲၤမၤတၢ်န့ၣ် အဝဲ ဂုာ်ကျဲးစၢးမၤတၢ်အဂ့ၤကတၢၢ်လၢနီၢ်ပူၤန့ၣ် မၤတၢ်အဂ့ၤကတၢၢ် တၢ်လၢအလိၣ်န့ၣ် ပှၤမၢအခိၣ်ဒိၣ်ဒိၣ်ခံတဃၢ ဂုာ်ကျဲးစၢးမၤဝဲလီၤ. မၤဝဲလီၤဒီးဒိၣ်တၢ်ဂ့ၤဒီးလၢခံန့ၣ် စီၤပၤနာ်န့ၢ်အီၤ, စီၤပၤနာ်န့ၢ်အီၤဘျီဒီးလၢခံ စီၤပၤဒုးကဲထီၣ်လၢအမါ တဲလၢဖုၣ်မး, စီၤပၤဒုးကဲထီၣ်လၢအမါ, စီၤပၤဒုးကဲထီၣ်လၢအမါဘျီဒီးအဝဲန့ၣ် ခီဖျိလၢ အခိၣ်အနၢ်ပျဲလီၤလၢတၢ်မဲာ်ချံအဃိသတးန့ၣ်ဒီး သ့ၣ်ညါဝဲဒၣ်တုၤလၢ စီၤပၤအဲၣ်အီၤဒ်မါတဂၤအသိးဘျီဒီး အဝဲကူၣ်တၢ်သ့လီၤ. ကူၣ်တၢ်သ့လီၤအဃိန့ၣ် ဒ်န့ၣ်အသိးန့ၣ်ဒီး အဝဲလၢခံန့ၣ် တဲဝဲဒၣ် နအဲၣ်သးဒီးသးအဲၣ်နၤ, သးပာ်လုၢ်ပာ်ပှ့ၤနၤဒ်ဝၤတဂၤအသိးဒီး နကဘၣ်ပာ်လုၢ်ပာ်ပှ့ၤသးဒ်မါတဂၤအသိး ဒ်န့ၣ် ဘျီဒီး ကဲ အဝၤဟီန့ၣ်ဒီး မ့ၢ်တၢ်န့ၣ်ဒီး ဒ်နပာ်လုၢ်ပာ်ပှ့ၤသးမ့ၢ်သ့န့ၣ် ယပာ်လုၢ်ပာ်ပှ့ၤနၤသ့လီၤ. ကဲ နပာ်လုၢ်ပာ်ပှ့ၤယၤမ့ၢ်သ့န့ၣ် ခဲအံၤန့ၣ် ယဲယတၢ်ဘူၣ်တၢ်ဘါန့ၣ် ယမ့ၢ်ပှၤလၢအဘူၣ်ကူၣ်ဘါဝဲ, အဃိန့ၣ်ဒီး နဘၣ်တ့ထီၣ်န့ၢ်ယၤဃိာ်တဖျၢၣ် ဒီး လၢယကဘူၣ်အီၤဘါအီၤ ဒ်ယလုၢ်ယလၢ်ယတၢ်စူၢ်တၢ်နာ် အဘျီဒီး အဝဲအဝၤန့ၣ်တ့ထီၣ်, ဝၤန့ၣ်တ့ထီၣ်ဘျီဒီး အဝဲတ့ထီၣ်ဘျီဒီး ကပာ်စီဆှံဝဲ ဘျီကိးဝဲသီခါ, ကိးဝဲသီခါဘျီဒီး တဲဝဲဒၣ်ဒ် နအဲၣ်သးအသိးန့ၣ်ဒီး နဘၣ်ပာ်ကဲစၢၤသးသီခါမး, ဘျီဒီး သီခါဟဲဘျီဒီး အဝဲမၢဝဲဒၣ် အဝၤဘါထီၣ်သီခါ, ဘျီဒီးအဝၤန့ၣ်ဘါထီၣ်သီခါဘျီဒီး သီခါန့ၣ်လီၤတီၢ်သံလိၤ, အဝဲတနၢ်ပၢၢ်သီ, ဘါထီၣ်သီခါဘျီ သီခါလီၤတီၢ်သံလိၤ, လီၤတီၢ်သံလိၤဒီး လၢခံဘျီန့ၣ် ကဲ တလၢအဝံန့ၣ် တဲဝဲဒၣ်ဒ်လဲၣ်, အန့ၣ်အခီၣ်ထံးန့ၣ် တလၢအဝံဟ့ၣ်ကူၣ်အီၤလီၤ, အဝံတဲဒီးမၤထွဲအဝံအကလုၢ်, ဘျီလၢခံဘျီန့ၣ် အဝံအီၤန့ၣ် ခဲအံၤန့ၣ် ဒ်သိး တနၢ်တူၢ်သီအံၤန့ၣ် ဘါပှၤ ဘါသီခါသီခါသုတသံန့ၣ် ဘၣ်မၤဒ်လဲၣ်, အဝံတဲအီၤလၢနဘၣ်မၤထီၣ်န့ၢ်အနီၢ်ဒီ, နဘၣ်မၤထီၣ်န့ၢ်သီခါနီၢ်ဒီ ဖဲလၢ တနၢ်တူၢ်သီမ့ၢ်ဘါထီၣ်အခါန့ၣ် သီခါန့ၣ်ဘၣ်ဒီတဒဲသးလၢအနီၢ်ဒီ ခဲအံၤသီခါတၢ်အိၣ်တုၤခဲအံၤမ့ၢ်နီၢ်ဒီန့ၣ် မ့ၢ်ဒီတဒဲသးန့ၣ်န့ၣ် တနၢ်တူၢ်သီဘါထီၣ်တၢ်တသံလၢၤဘၣ်. အဘျီဒီး တဲတဘျီန့ၣ် အဝဲဘါထီၣ်ဝဲ သီခါဒီးသီခါ လီၤတီၢ်သံဘၣ်ဃီလီၤ ပှၤကညီစီၤပၤ, အဘျီဒီး လၢခံဘျီန့ၣ် အဝဲ တ့ထီၣ်န့ၢ်သီခါအနီၢ်ဒီ, သီခါန့ၣ် အကၠီၣ်နီၣ်ဝံၤက့ၤဖးလဲၢ်တဘ့ၣ်ဘၣ်. အဃိဒီးဖဲလၢတနၢ်တူၢ်သီကဘါထီၣ်အခါန့ၣ် ဒီတဒဲဝဲဒၣ် အသးလၢအနီၣ်ဝံၤကသံၣ် အနီၢ်ဒီတၢ်ဒီတဒဲန့ၣ်, ဒီဘျီဒီး သီခါဘါထီၣ်, ဘါထီၣ်သီခါန့ၣ် သီခါတသံလၢၤဘၣ်. သီခါတသံလီၤဒီးတဲဝဲဒၣ် သီခါနၢၤအတကိလံ, အတၢ်စိတၢ်ကမီၤလံ, ကဲန့ၣ်, ဘျီဒီးလၢခံန့ၣ် မၤဒ်လဲၣ် ပတဲလၢဖုၣ်န့ၣ်, ဘျီဒီးခီဖျိလၢ အဝဲသ့ၣ်ညါန့ၢ်ဝဲတနၢ်တူၢ်သီ အတၢ်သ့တၢ်ဘၣ်ဘျီဒီး လၢခံန့ၣ် မၤနၢၤကွံာ်ဝဲဒၣ်န့ၣ်လီၤ. ပတဲအီၤ တၢ်တဲလၢညီမး, အဃိန့ၣ် ပမ့ၢ်က့ၤကွၢ်ခဲအံၤန့ၣ် ပခိၣ်ပနၢ်န့ၣ် လီၤဂာ်လၢသးဒ်န့ၣ် ပဒုၣ်ပဒါစ့ၢ်ကီးန့ၣ် တမံခမံသပ့ၤဘၣ်. ဟဲရ့တဘျီဃီလၢပခိၣ်ပနၢ် ဒ်သိးပခိၣ်ပနၢ်န့ၣ် ကသးဟ့က့ၤထံဖိကီၢ်ဖိအပှၤကလုာ်အဂီၢ် အဃိန့ၣ် ပခိၣ်ပနၢ်န့ၣ် အကိာ်ပူၤသီၣ်ဒီးနထံၣ်, ကိးက့ၤထံဖိကီၢ်ဖိလၢဆွံၣ်အဖိဃ့အီၤခိၣ်တခု, အပှၤကလုာ်လၢထံဒိၣ်ကီၢ်လဲၢ်န့ၣ် ဆွံၣ်လၢအအ့ၣ်တၢ်တဘူၣ်မီၤစိတၢ်, အဃိန့ၣ်ဒီး အထံဖိကီၢ်ဖိခိၣ်နၢ်ကမုာ်ဧါ တၢ်ကတိၤတၢ်အံၤနဘၣ်ဆိကမိၣ်, တၢ်ကတိၤပကဲခိၣ်ကဲနၢ်ပကတိၤဒ်ဘျီန့ၣ် ဘၣ်ဆိကမိၣ် ထံဖိကီၢ်ဖိခိၣ်နၢ်ကမုာ်လၢၤဧါန့ၣ်, ထံဖိကီၢ်ဖိခိၣ်နၢ်မ့ၢ်တမုာ်လီၤန့ၣ် ပတၢ်မုၢ်လၢ်ဆူညါန့ၣ် ပမၤသကိးထံဖိကီၢ်ဖိကသ့ဒံးဧါ, ပဘၣ်နၢ်ပၢၢ်. အဃိန့ၣ် ဒ်န့ၣ်အသိးန့ၣ်ဒီး လၢအကတၢၢ်ဘၣ်လၢတၢ်ကတိၤအံၤန့ၣ် အတၢ်က့ၤကဲထီၣ်လၢဃဲၣ်ခိၣ်ဝံၤက့ၤဘၣ်က့ၤအကစၢ် ဘီခိၣ်ဝံၤက့ၤဘၣ်က့ၤအကစၢ် တကးမဲာ်ညါန့ၣ် ခိၣ်နၢ်ဝဲအဒုၣ်ဒါတၢ်ဟ့ၣ်ကူၣ်အီၤခဲအံၤန့ၣ် ပက့ၤကွၢ်တၢ်ကစီၣ်မုၢ်န့ၣ် ပ KNU န့ၣ် ပသးဘၣ်ဒိဖးဒိၣ်လၢအမံၤဟးဂီၤ, ဘၣ်ဒိက့ၤကညီဒီကလုာ်လၤကပီၤ တၢ်ဝဲဒီကလုာ်ကၢကိၣ် ခီဖျိလၢမူသးဖျါက့ၤလၢအမၤသကိးက့ၤအဆၣ်လၢ ပနံာ်တကးသူလီၤဒၣ် ဘၣ်ဒိက့ၤဝဲဒၣ် ထံဖိကီၢ်ဖိ ကီၢ်သူလ့ၤဒီတဘ့ၣ်အလၤကပီၤ, ခီဖျိလၢကဲခိၣ်ကဲနၢ် တၢ်မိၢ်ပှၢ်ခံဘီတၢ်ဖိကိးအီၤ ပှၤသးပှၢ်တူၢ်ဒိဝဲမၤသးဒ်န့ၣ်, အဃိန့ၣ်ဒီးဘၣ်ဒိဆါကတၢၢ်အီၤတၢ်တကျါအံၤ, အဃိန့ၣ် တၢ်လၢ တၢ်တမံၤန့ၣ်ပှၤတၢ်ဟိန့ၣ် ထီၣ်န့ၣ် ပှၤမ့ၢ်တီၢ်န့ၣ် ပှၤကွၢ်ဆိအဖိသၣ်ဃံဖျၢၣ်ပှၤတီၢ်န့ၣ် သ့ၣ်ညါန့ၣ်တီၢ်သံဘၣ်ထီတမ့ၢ်ယၤ, ဖိဒံၣ်န့ၣ် ပှၤဒိးတ့ၢ်က့ၤဝဲအခိၣ်သၣ်, အကစၢ်ဘ့ၣ်ဝဲဂဲၤဘျုးဝဲကိးကတၢၢ်လီၤ, ပှၤကွၢ်ဝဲဒ်န့ၣ်, ပဒုၣ်ပဒါန့ၣ်ကွၢ်ပှၤန့ၣ် အဝဲကကွၢ်ဆိလၢပခိၣ်သၣ်ဃံဖျၢၣ်န့ၣ်အီၤ ကွၢ်ဆိပခိၣ်သၣ်ဃံဖျၢၣ်န့ၣ် ခိၣ်သၣ်ဃံအမ့ၢ်သံလီၤန့ၣ် အခံကိာ်န့ၣ်ကွဲးကွၢ်သးတမံၤအထၢမကိးလၢ အဝဲထံၣ်ကၠိဝဲဒၣ်ဒ်န့ၣ်, ထံၣ်ကၠိဝဲဒ်န့ၣ်အဃိန့ၣ် အဝဲသ့ၣ်န့ၣ် အနီၢ်ကၠီပီန့ၣ် ထီဘိတမံခ့အထူၣ်ဝဲဒၣ်လၢပခိၣ်သၣ်ဃံလီၤ, ဒီးပခိၣ်ပနၢ်လၢမ့ၢ်ကဲယိာ်န့ၣ် ကဲဝဲဒၣ်ပခိၣ်မး ပခိၣ်သၣ်ဃံမး, အဝဲပဒုၣ်ပဒါထိၣ်ဝဲအနီၢ်ကၠီပီလိၤလိၤပန့ၣ်လီၤ. ထူဝဲန့ၣ် ဒ်သိးတီၤဝဲတချုးန့ၣ် ဘၣ်ဆၢဃာ်, နဟူဧါ, ထူဝဲန့ၣ် ဒ်သိးတီၤဝဲတချုးအီၤ ဘၣ်ဆၢဃာ်, ဒ်သိးပမ့ၢ်တီၤဘဲန့ၣ် ဒ်သိးပတီၤတထံၣ်မး စံၣ်စံၣ်ဘၣ်ဆၢဃာ်ပလီၢ်, အဝဲဆၢဃာ်ဝဲဒၣ် NCA ကဲဝဲဒၣ်ပျံၤဖးဒိၣ်တဘိလၢဆၢဃာ်ပကူန့ၣ် နပျၢ်, မ့ၢ်ပျံၤဖးဒိၣ်တဘိဃာ်လၢအဆၢဃာ်ပခိၣ်ပနၢ်ကိးဘိ, ဒီးကတီၤဝဲအခိၣ်သးဃံအဂီၢ်, ခိၣ်နၢ်ဟီန့ၣ် ကထံၣ်ဝဲလဲၣ်, ပမ့ၢ်မၤဟးဂီၤ NCA ဒီး ပရှုံးလံ, ပကလဲၤလၢ federal တမ့ၢ်တၢ်ညီလၢၤဘၣ်, နထံၣ်ဧါ, အဝဲ အတၢ်ဆၢဃာ်ဝဲဒၣ်တၢ်ဒုးလံၣ်အီၤလၢအံသၣ်လၢ လံၣ်အီၤအံသၣ် လၢခီ အလီၢ်ခံအီၤဒၣ် နီၢ်ကၠိပီယၤထီၣ်လံအသးတကွၢ်ဟံၣ်ဝဲ, အဃိန့ၣ် ပှၤသးပှၢ်မၤလုၢ်ထါန့ၣ် တၢ်အၢၣ်တီလၢနကိးခံ နတသ့ၣ်ညါနသးသံ, ပှၤသုမၤထါဒ်န့ၣ်တုၤ လၢပကတဲဒ်သိးနတဲ အဝဲ ကဲဃာ်လၢပခိၣ်သးဃံဒီး အနီၣ်တီၢ်ဟီဒ်ဆံးလၢပခိၣ်သးလီၤ. ခီၣ်ဒ့ဟီဒ် ကဲဃာ်လၢပျံၤလီၤ. ခီၣ်ဒ့ကဲဃာ်လၢပျံၤလၢဖိလံၤလၢ ဒ်သိးပတဲဒီးနၤမုၢ်ကွံာ်အီၤန့ၣ် နၤအီၤဒီးနဖိနလံၤလၢခိၣ်နၢ်ဒီးအိၣ်ပဒိၣ်ပှၤအိၣ်ယၤဒီးအိၣ် ဒီးပဖိလံၤကျါန့ၣ်မ့ၢ် အတအဲၣ်ဒိးဃဲၤလီၤဝဲဘၣ်. မ့ၢ်အီၤကနၣ်တၢ်ဟးဃဲၤလီၤတန့ၢ်လီၤ ဘၣ် တီၢ်လီၤကထၢတၢ်ဟီဃာ် အဃိန့ၣ် လၢတၢ်ဂ့ၢ်ဒ်န့ၣ်အသိးန့ၣ် ခဲအံၤန့ၣ် ပမ့ၢ်က့ၤကွၢ်န့ၣ် ပခိၣ်ပနၢ်ခဲအံၤန့ၣ်နီၢ်နီၢ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါပသုးက့ယဲၢ်မး, ပသုးက့ယဲၢ်န့ၣ်အနီၢ်နီၢ်န့ၣ် တကြၢးဟံးန့ၢ်လီၢ်ခိၣ်သးအတၢ်ကလုၢ်လၢၤဘၣ်. ဘၣ်မနုၤလဲၣ် ခိၣ်နၢ်ခဲအံၤတကထၢလၢအမ့ၢ်ဝဲ ပကီၢ် ပခဲအံၤကီၢ်ခိၣ်ကျၢၢ် ဖုခွဲးထူဝ့ၣ်ဒၣ် သုးက့ယဲၢ်တဃုထၢမး, အဃိန့ၣ် သုးက့ယဲၢ်နတဃုထၢဘျီဒီး တကြၢးနဟံးန့ၢ်အတၢ်ကလုၢ်ဘၣ်, အတၢ်သိၣ်တၢ်သီလၢဟ့ၣ်လီၤနၤတူၢ်လိာ်မတူၢ်လိာ်ဘၣ်, တၢ်တမ့ၢ်နခိၣ်နၢ် ဒ်သုးက့ယဲၢ် အတၢ်န့ၣ် အကဲသး အကဲသးယၤ လီၢ်ခၢၣ်သးဟီဒီး အသုးက့ယဲၢ် ဖးဒိၣ်လဲၤအိၣ်လၢလီၢ်ခၢၣ်သးဖဲန့ၣ်တဂၤဟီ အတၢ်န့ၣ်ဝါမံၤဒီး အတၢ်န့ၣ် ကသါဝဲတန့ၢ်လၢၤဘၣ်. အဃိန့ၣ်ဒီး အနီၢ်နီၢ်ဒ်သိးပသုးက့ယဲၢ် သုးက့ခိၣ်န့ၣ် ကြၢးဆိကမိၣ်မး ပှၤတထၢအံၤန့ၣ် ဝဲပတဃုထၢမးဘၣ်, တကြၢးပဟံးအတၢ်ဟ့ၣ်ကူၣ်ဘၣ်, တကြၢးပဟံးအတၢ်နဲၣ်ကျဲဘၣ်, ပတဃုထၢန့ၣ် တမ့ၢ်ပခိၣ်ပနၢ်ဘၣ်န့ၣ် ပသုးက့ယဲၢ်ကြၢးသ့ၣ်ညါဝဲမးတခါန့ၣ်. အဝဲဒၣ် တဟါညါအံၤ အဝဲပကဆဲးတဲတၢ်ဆူညါတကုာ်ဒီး အဝဲတဟါညါအံၤဒ် ယၤဒ်ယကနၣ်ဒီးပဖုခံဂၤကတိၤတၢ် အဃိန့ၣ်ဒီး အဝဲပကဆဲးဒိကနၣ်ဒီးဆူညါတကုာ် တဟါညါဒုးကနၣ်သုထဲထဲအံၤ အဃိဒီးပကဆဲးတဲဒံးတၢ်လီၤ နာ်က့ဒီးပကပာ်ဖဲတကုာ်ဖိ အဝဲန့ၣ် ပအဲၣ်ဒိးဒုးသ့ၣ်ညါကမျၢၢ်ကိးနီၢ်ဂၤဒဲးနီၤ တၢ်ဘျုး.